ယတၢ်လီၤတူာ်လီၤကာ်အိၣ်အါမးလၢယကဘၣ်မၤမူဒါန့ၣ် ယတမၤဘၣ်အဃိန့ၣ် ဆၢကတီၢ်လၢာ်တ့ၢ်လံအနံၣ် 30 40 ပတုၤလၢ 60 70 န့ၣ် ပတၢ်ဂဲၤလိာ်တဝံၤတတဲာ်ဘၣ်ဒီး အိၣ်လၢကျဲဖးဖီဆၢကတီၢ်ခဲအံၤန့ၣ် တမ့ၢ်လၢဒုၣ်ဒါဖျဲးတုၤလၢအဃိဘၣ်, ပလီၤတိာ်ကဲၣ်ဆိးလၢမူဒါတၢ်မၤအဃိန့ၣ်လီၤ. အဃိန့ၣ် တၢ်ကမၣ်န့ၣ်မ့ၢ်တၢ်ဘၣ်သရၣ်လီၤ. အဃိန့ၣ် ပှၤသးပှၢ်အိၣ်မူထံၣ်ထွဲ ပှၤသးပှၢ်တၢ်အိၣ်မူဒီး ဟံးန့ၢ်တၢ်မၤလိဒီး တၢ်လၢတကြၢးဘၣ်န့ၣ် မၤတဂ့ၤ, တၢ်လၢကြၢးမၤအီၤ မၤအီၤ. အဃိန့ၣ် ယအဲၣ်ဒိးတဲဒ်အံၤလီၤ. တၢ်ပၢၢ်ဆၢန့ၣ် တမ့ၢ်တၢ်မုာ်တၢ်ယုၢ်ဘၣ်. တၢ်သီၣ်လီၤလူညၣ်လီၤတဲာ် တၢ်သံတၢ်ပှၢ်တၢ်ဟီၣ်တၢ်ယၢၤ တကမ့ၢ်ဘၣ်တၢ်ဆၢကတီၢ်ဖုၣ်ကိာ်လၢပကဘၣ်မၤအီၤလီၤ. တဘၣ်မ့ၢ်လၢပကဘၣ်ပာ်ကၢပာ်ခီဒီးဘၣ်ဟ့ၣ်ယုၢ်ဟ့ၣ်သါပဖိပလံၤဘၣ်. တနီၤနီၤန့ၣ် ထံၣ်ဝဲဒ်သိးလၢတၢ်ပၢၢ်ဆၢတၢ်မၤန့ၣ် ပမၤမ့ၢ်န့ၢ် ပဖိကမၤ, ပဖိမၤမ့ၢ်န့ၢ် ပလံၤကမၤ, တၢ်ဝဲန့ၣ်တၢ်တဲဘၣ် တၢ်ကတိၤဝဲန့ၣ်န့ၣ် အန့ၣ်န့ၣ် တမ့ၢ်တၢ်ဟ့ၣ်ယုၢ်ဟ့ၣ်သါဘၣ်. တၢ်ပၢၢ်ဆၢန့ၣ် ယအဲၣ်ဒိးတဲန့ၣ်န့ၣ် ပှၤပၢၢ်ဆၢတၢ်ခဲလၢာ်ခဲဆ့န့ၣ် အမ့ၢ်မၤတၢ်ပၢၢ်ဆၢတၢ်မၤန့ၣ်န့ၣ် ပတဲလီၤတဘၣ်. နာ်သက့န့ၣ် မ့ၢ်တမၤတၢ်ပၢၢ်ဆၢတၢ်မၤ မ့ၢ်တအိၣ်မူတၢ်ပၢၢ်ဆၢတၢ်မူ မျးကယၤပှဲၤပှဲၤဒၣ်လဲာ်န့ၣ် 50, 60, 70 မျးကယၤန့ၣ် မ့ၢ်အိၣ်န့ၣ် တၢ်ပၢၢ်ဆၢန့ၣ်ဝံၤလံ. ခီဖျိလၢ တၢ်အိၣ်သးဂ့ၤဒံးဖဲကရၢန့ၣ် ပတဲလၢပမၤအီၣ်တၢ်ပၢၢ်ဆၢ, မၤတၢ်ပၢၢ်ဆၢ, တၢ်အယီၤအဘျၣ်အိၣ်အါ, ယံာ်ထီၣ်ယံာ်ထီၣ်ဒီးတၢ်အိၣ်သးခဲအံၤန့ၣ် ဘၣ်မနုၤအဃိလၢ ပဘၣ်ဃ့ၢ်မှံဟးဖျိးဒီး ပတၢ်အိၣ်သးန့ၣ် တုၤလၢ 70 ဘျဲၣ်န့ၣ်န့ၣ် ပလီၢ်တဂၢၢ်ခံတကျၢၤဘၣ်လဲၣ်န့ၣ် အဝဲန့ၣ်န့ၣ် တမ့ၢ်ပယီၤဖျဲးတကျၢၤဘၣ်, ပတၢ်လီၤကၢ် ယအၢၣ်လီၤဆိ, အဃိန့ၣ် အဝဲယအၢၣ်လီၤဆိလၢသူၣ်ဘီၣ်သးစၢ်မဲာ်ညါ, ဒီး ဒ်သိးယတဲန့ၣ် တၢ်ကမၣ်မ့ၢ်တၢ်ဘၣ်သရၣ်လီၤ. အဃိန့ၣ် ယအဲၣ်ဒိးတဲပျးက့ၤသုလၢတၢ်လၢယတၢ်ခီဖျိတနီၤ ယတၢ်တူၢ်ဘၣ်တနီၤ ဒီးခါခဲဒီးခါလၢခဲ ပညါပှၢ်လံ ဒီးဆူမဲာ်ညါန့ၣ် ပအိၣ်မူဒီးပကမၤတၢ်ဆူမဲာ်ညါ ပှဲၤသီပှဲၤလါပှဲၤနံၣ် ပတသ့ၣ်ညါဘၣ်. ဒ်န့ၣ်အသိးန့ၣ် ယထံၣ်သုဒီးယတဲတၢ်ခဲန့ၣ် တမ့ၢ်တၢ်ကတိၤအကတၢၢ်တဘျီဘၣ်န့ၣ် ယတဲတသ့ဘၣ်. လၢသုဂီၢ်နဂီၢ်ယဂီၢ်န့ၣ် ဘၣ်သ့ၣ်သ့ၣ် ပတၢ်ထံၣ်သးဝဲန့ၣ် ကမ့ၢ်ဒၣ်ကတၢၢ်တဘျီလီၤ. ပက့ၤန့ၣ် ပမ့ၢ်တသံဒၣ်လဲာ်န့ၣ် ပလီၤဖးသး ပတထံၣ်လိာ်သးလၢၤဘၣ် သ့ဝဲ, ဒီးပက့ၤန့ၣ် ပသံသ့ဝဲ, ဒီးပသံသ့ကီဆၢကတီၢ်ကီနၤဒဲးလီၤအဃိန့ၣ် ပထံၣ်သးခဲန့ၣ် မ့ၢ်ဒၣ်တၢ်ထံၣ်သးလၢအကတၢၢ်တဘျီန့ၣ် ပတဲသ့လီၤ, ပသမၢလီၤဘၣ်. ပဝဲကဒဲကဒဲဒ်န့ၣ် အဃိန့ၣ် ဖဲပထံၣ်သးန့ၣ် ပကတဲအီၤလၢာ်လၢာ်ကၠီကၠီလၢသူၣ်လၢသးလၢပပှၤကလုာ်အဂီၢ်လၢ ပှၤအါဂၤအဂီၢ်လၢ ပဖီတၢၣ်အဂီၢ် အဝဲန့ၣ်န့ၣ် ယအဲၣ်ဒိးတဲဒ်န့ၣ်. အဃိန့ၣ်န့ၣ် ယကွၢ်က့ၤန့ၣ် ပတၢ်လီၤကၢ် ယကတဲဘၣ်သု KNU ပာ်လီၤဝဲဒၣ်တၢ်ဖံးတၢ်မၤတၢ်ရဲၣ်တၢ်ကျဲၤ တၢ်တီခိၣ်ရိၣ်မဲန့ၣ် အိၣ်ဒီးအဂ့ၢ်အကျိၤကကၠီဒီး နာ်က့တၢ်လၢပပာ်လီၤန့ၣ် ပတမၤဘၣ်အိၣ်ဒီဒူၣ်ဒီထၢ လၢကီၢ်ရ့ၣ်ပတီၢ် ကီၢ်ဆၣ်ပတီၢ် လၢဒူသဝီပတီၢ် ပတမၤအီၤလီၤတံၢ်လီၤဆဲးဘၣ်ဒီး တၢ်တကဲထီၣ်လိၣ်ထီၣ်ဒ်သိးအကြၢးကဲထီၣ်ဘၣ်. တၢ်လၢပကွဲးန့ၣ် ပတမၤအီၤဘၣ် ဒီးတၢ်လၢပတကွဲးန့ၣ် ပမၤအီၤအိၣ်ဝဲဒၣ်. ယအၢၣ်လီၤဒူဒူ ယတဲဘူး ယတၢ်ခီဖျိ ယတူၢ်ဘၣ်. အဃိန့ၣ်န့ၣ် တၢ်လၢပကွဲးလီၤဒီးပမၤအီၤ မ့ၢ်တဘၣ်ဘၣ်ဒီးပဂီၢ်ဘၣ်ဒီးပလဲၤကွ့ၢ်ကွ့ၢ်, ပဂီၢ်ဘၣ်ကွ့ၢ်ကွ့ၢ် လဲၤကွ့ၢ်ကွ့ၢ် မၤကွ့ၢ်ကွ့ၢ် တၢ်လဲၤထီၣ်လၢကျဲတုၤလီၤ. အခဲအံၤလၢ ပတဒူလၢမူဒါဖီခိၣ်ဘၣ်, ပတတီလၢမူဒါဖီခိၣ်ဘၣ် အိၣ်အါအဃိန့ၣ်ဒီး တၢ်ပၢၢ်ဆၢန့ၣ်ယံာ်ထၢလၢနံၣ် 70 ဘျဲၣ်လီၤ. အဃိန့ၣ် ယအဲၣ်ဒိးတဲန့ၣ် ပကွၢ်က့ၤပတၢ်ခီဖျိလၢဟီၣ်ကဝီၤတခါတခါ ကီၢ်ရ့ၣ်တဘ့ၣ်တဘ့ၣ် သုးက့တဘ့ၣ်ဘ့ၣ်န့ၣ် ပမၤပမူဒါဆံးအါလဲၣ်. အဃိန့ၣ်န့ၣ် တၢ်ကတိၤလၢယကတိၤထီၣ်ဖျဲးန့ၣ်န့ၣ် ပတူၢ်လိာ်မူဒါ ပတမၤမူဒါဘၣ်. ယတဲထီဘိလီၤ. ပဝဲသ့ၣ်တဖၣ်မၤလၢန့ၣ် ပတူၢ်လိာ်မူဒါ ပတမၤမူဒါဘၣ်. ပကျဲးစၢးမၤမၤ နာ်က့ပမၤဂ့ၤတၢ်လီၤ. နာ်က့န့ၣ် ထဲးဂံၢ်ထဲးဘါဒီး ပမၤဒ်သိးတၢ်သ့အိၣ်ဒီးပှၤဒီး ပကြၢးမၤအီၤန့ၣ် ပတမၤထဲန့ၣ်ဘၣ်. အါခီအါဘျီန့ၣ် ပဝဲပှၤဘၣ်နၢ် ပလီလီၤပသး, ပလီပပှၤမၤသကိးတၢ်, ပလီပကမျၢၢ်, အါခီအါဘျီန့ၣ်မၤသးဒ်န့ၣ်. အဃိန့ၣ်န့ၣ် တမ့ၢ်ယတဲဘၣ်ခဲလၢာ်ဘၣ်. အါခီအါဘျီတနီၤန့ၣ် လီလီၤသး, တဲတမံၤမၤတမံၤ, လီပှၤကမျၢၢ်, လီတၢ်ကရၢကရိ, အဝဲန့ၣ်န့ၣ် တမ့ၢ်တၢ်လဲၤထီၣ်လၢကျဲအဂီၢ်ဘၣ်န့ၣ် ဒုၣ်ဒါဟံးန့ၢ်တၢ်ခွဲးတၢ်ယာ်အဃိန့ၣ် ပလီမုၢ်လီဖး ပယၤဖးဒ့ဒီး ပတၢ်အိၣ်မူသ့နံၤတၢ်ချံဒီး ပတတုၤသု ပပှၤကလုာ်ဖီတၢၣ်ဘၣ်. ယတတဲအါဂီၢ်လၢၤဘၣ်. အဃိန့ၣ်န့ၣ် မုၢ်တဂီၤန့ၣ် ပထံၣ်ဘၣ် ပသူၣ်ဘီၣ်သးစၢ် အကလုာ်လုာ် လၢတၢ်လီၢ်ဟီၣ်ကဝီၤတဘျုးတီၤ, အဃိန့ၣ်န့ၣ် မုၢ်မုၢ်ခွါခွါဒိၣ်ဒိၣ်ဆံးဆံး, ပှၤသူၣ်ဘီၣ်သးစၢ်န့ၣ် မ့ၢ်ဒၣ်ခါဆူညါ တၢ်ဂံၢ်တၢ်ဘါနီၢ်နီၢ်ကီၢ်ကီၢ်လီၤ. အဃိန့ၣ်န့ၣ် တၢ်လၢပကြၢးတဲပကတဲအီၤဖျိဖျါဖျါခဲလၢာ်, ဒီးတၢ်လၢပကြၢးမၤန့ၣ် ပကမၤအီၤဖျိဖျိဖျါဖျါခဲလၢာ်န့ၣ် တၢ်ပၢၢ်ဆၢန့ၣ်တလိၣ်မၤခိသူၣ်ခိလံၤဘၣ်, မၤအီၤဖျိဖျိဖျါဖျါ ဒီးပကမၤအီၤ, ဒီးမ့ၢ်ဘၣ်ဒီးပကဆီၣ်ထွဲ, မ့ၢ်တဘၣ်ဒီးပကဂီၤဘၣ်သကိး, ဒီးပကအၢၣ်လီၤတူၢ်လိာ်ပတၢ်လီၤကၢ်ဒီးပကဂီၤဘၣ်သကိးန့ၣ် မ့ၢ်တၢ်လဲၤထီၣ်လၢကျဲလီၤဒီးတၢ်လၢပကြၢးမၤအီၤလီၤ. ပကွၢ်က့ၤ ပတၢ်အိၣ်သးလၢအပူၤကွံာ် တၢ်ပၢၢ်ဆၢစးထီၣ် ဘၣ်မနုၤတၢ်ပၢၢ်ဆၢစးထီၣ်န့ၣ် ပကတဲကီၢ်သူလ့ၤ ပမိၢ်ပပၢ်ပဖံပဖုန့ၣ် တူၢ်ဘၣ်ခီၣ်ဘၣ်တၢ်လၢအပူၤကွံာ်လၢနံၣ်လၢအကထိဒီး တချုးလၢကီၢ်လၤဝါဟဲလီၤပၢဒံး ပတၢ်လီၢ်ဖဲဒၣ်လဲာ်န့ၣ် တူၢ်ဘၣ်တၢ်ခးဒိၣ်မးအဃိန့ၣ်ဒီး မုၢ်တနံၤလၢ ကသါကျီၢ်ဒီးတ့ထီၣ်တၢ်အိၣ်မူဒီး သ့ထီၣ်ဘၣ်ထီၣ်ဒီးလဲၤထီၣ်လဲၤထီဖဲကြၢးန့ၣ် ထံၣ်ဝဲသ့ၣ်ညါဝဲလၢ ပ အိၣ်ဒံးတသ့ဘၣ်, ပကဘၣ်အိၣ်ဒီးပထံပကီၢ်ပတၢ်သဘျ့, ကညီကီၢ် ကဘၣ်အိၣ် ပတနံၤကညီကီၢ်, ဒီးမံမီၢ်ဝဲဒၣ်ကညီကီၢ်ကီၢ်သူလ့ၤ, ယအဲၣ်ဒိးတဲန့ၣ်န့ၣ် ပှၤဒီဒီထၢအိၣ်လၢအကလီၢ်ကကွဲၢ်နာ်က့န့ၣ် တလိၣ်မၤခဲလၢာ် တလိၣ်တီခိၣ်ရိၣ်မဲခဲလၢာ်ဘၣ်, တီခိၣ်ရိၣ်မဲဒၣ် တဂၤဒုတဂၤဘၣ်ကျိၤဘၣ်ကျဲန့ၣ် ပာ်ဃာ်ပူၤလီၢ်ခံဒီးလဲၤဒီးမၤန့ၢ်လီၤ. အဃိန့ၣ်န့ၣ် ပမ့ၢ်ကွၢ်က့ၤဖဲန့ၣ်န့ၣ် ကီၢ်ခိၣ်ဘၣ်အူကၠံ ဒီး ခိၣ်နၢ်တဘျုးဂၤ တအါဒံအါဂၤဘၣ်နာ်က့ တီခိၣ်ရိၣ်မဲဒီးပာ်လီၤဝဲဒၣ် တၢ်မၤအကျဲလၢတၢ်ပၢၢ်ဆၢတၢ်မၤအကျဲ, နာ်က့န့ၣ် ပပိာ်အီၤလီၤတံၢ်လီၤဆဲးကီးဧါ, ပဖီၣ်ဃာ်ဘၣ်အူကၠံ အတၢ်တဲဘၣ်အူကၠံအမူၣ်ဒီး ပလဲၤဟီန့ၣ် လဲၤသီၣ်ဘၣ်အူကၠံအသးသီၣ်ဒီး ဘၣ်အူကၠံတၢ်ဆိကမိၣ်ကီးဧါ. တဘျီတခီၣ်န့ၣ် ပဖီၣ်ဃာ်ဘၣ်အူကၠံမူၣ်တၢ်တဲလီၤ ပဖီၣ်လၢပထးခိၣ်လီၤ. ပသးဒီးပခီၣ်ခါန့ၣ် တလိၤဒီးဘၣ်အူကၠံမူၣ်ဘၣ်အဃိန့ၣ်န့ၣ် တၢ်ဝဲအံၤန့ၣ် တၢ်ဒဲးဘးလီၤ လၢပဂီၢ်အံၤ. အဃိန့ၣ်န့ၣ် ယအဲၣ်ဒိးတဲန့ၣ် ပသ့ၣ်ညါလီၤတံၢ်လၢပကဘၣ်အိၣ်ဒီး ပထံပကီၢ် ပကီၢ်သဘျ့ ပကပၢလီၢ်လီၤ. ပပှၤတကလုာ်အသူးသ့ၣ်လၤကပီၤန့ၣ်မ့ၢ်အကီၢ်, ပှၤတကလုာ်အသူးသ့ၣ်လၤကပီၤန့ၣ်မ့ၢ်လၢအကီၢ်လီၤ. ပှၤတဂၤအသူးသ့ၣ်လၤကပီၤန့ၣ် အဟံၣ်အဒၢးလၢကဘၣ်ဝဲဝဲလၢအပူၤန့ၣ်လီၤ. ပှၤတဂၤလၢအဟံၣ်တအိၣ်ဘၣ် ဟးမံလၢကျဲကပၤ လၢစ့ၢ်ကီးထံဝီထံန့ၣ် ပှၤဆိကမိၣ်စံးအီၤအလုၢ်အပှ့ၤတအိၣ်ဘၣ် ဒီးတမ့ၢ်တၢ်နီတမံၤဘၣ်. အဃိန့ၣ်န့ၣ် ပှၤတဂၤအလုၢ်အပှ့ၤ ပှၤကပာ်လုၢ်ပာ်ပှ့ၤန့ၣ် အဟံၣ်ကီၢ်ကဘၣ်အိၣ်, ပှၤတကလုာ်ပှၤကပာ်လုၢ်ပာ်ပှ့ၤန့ၣ် အထံအကီၢ်ဘၣ်အိၣ်. အဃိန့ၣ်န့ၣ် ပကဘၣ်အိၣ်ဒ်န့ၣ်. အဃိန့ၣ် ဆိကမိၣ်တၢ်ရှဲရှဲပျီပျီ တၢ်တဲန့ၣ် နၢ်ဟူဝံၤ ကနၣ်အီၤဒီး မ့ၢ်ဃီတမ့ၢ်ဃီ ပဲာ်ထံနီၤဖးဒီး ဟံးန့ၢ်အီၤလဲၤအီၤ ပတမၤလၢာ်ဂီၤ ပတၢ်ဆၢကတီၢ်လၢပသးသမူတၢ်လဲၤကျဲဘၣ်. ပှၤတဂၤအသးသမူလုၢ်ပှ့ၤန့ၣ် ဖဲအိၣ်မူဝဲဒၣ်မၤဝဲလီၤ. မၤဝဲမ့ၢ်ဂ့ၤဒီးဂ့ၤ, မၤဝဲမ့ၢ်အၢဒီးအၢ, မ့ၢ်အိၣ်မူကဲဘျုးလၢပှၤဂၤအဂီၢ်ဒီးအလုၢ်အပှ့ၤအိၣ်, မ့ၢ်အိၣ်မူတူၢ်နၢ်ခးနၢ အိၣ်မူနၢ်စံၣ်နၢ်စိၤလၢတကဲဘျုးဘၣ်ဒီး အဝဲန့ၣ်အလုၢ်အပှ့ၤလီၤ. အဃိန့ၣ်န့ၣ် ပှၤသူၣ်ဘီၣ်သးစၢ်န့ၣ် ယအဲၣ်ဒိးလၢ ကပာ်လုၢ်ပာ်ပှ့ၤလိာ်သးဒီး ကအိၣ်မူကဲလုၢ်ကဲပှ့ၤလၢအပှၤကလုာ်အဂီၢ် လၢပှၤလၢအခိၣ်ကၢအဂီၢ်ဒီး ဒ်သိးယတဲညီနုၢ်န့ၣ် ပအိၣ်မူလၢပှၤလၢ ခံတစိၤအဂီၢ်စ့ၢ်ကီး. အဃိန့ၣ်န့ၣ် ယအဲၣ်ဒိးတဲန့ၣ် ပလီလီၤပသး, ပတတီဒီးပတၢ်အၢၣ်လီၤဘၣ်. တၢ်ဒ်န့ၣ်အဃိန့ၣ်န့ၣ် ကဲထီၣ်ဒိတဂ့ၤတဲာ်တဘၣ်ဒီး ကဲထီၣ်ဝဲဒၣ်တၢ်သူၣ်ဟးဂီၤသးဟးဂီၤ, တၢ်သူၣ်လီၤနုာ်သးလီၤဘဲလၢ ပပှၤမၤသကိးတၢ်အဂီၢ်အိၣ်, ကဲထီၣ်တၢ်သူၣ်လီၤနုာ်သးလီၤဘဲလၢ ပပှၤကမျၢၢ်အဂီၢ် လၢပထံဖိကီၢ်ဖိအဂီၢ်ဝဲဒၣ်လီၤ. မူခိၣ်တပူၤတၢ်အၢၣ်ဘၣ် ကညီတပူၤတၢ်ကမၣ်ဘၣ် ပတၢ်လီၤကၢ်အိၣ်, နာ်က့န့ၣ် ပကထိၣ်လီၤကၠီၤလိာ်သးဒီး ပကဘှီဘၣ်က့ၤအီၤ ကိးဆၢကတီၢ်ကိးနၣ်ရံၣ်ဒဲးန့ၣ် တၢ်လၢပဘၣ်မၤအီၤ, ပမၤကမၣ်ဒီးလၢခံပမၤအီၤ, မ့ၢ်ကမၣ်ဒီးပကဘှီဘၣ်အီၤ, အဝဲန့ၣ်န့ၣ်မ့ၢ်တၢ်လၢပဘၣ်မၤလီၤ. ပကဘၣ်မၤလိန့ၢ်တၢ်လၢပတၢ်ခီဖျိ မၤလိန့ၢ်တၢ်လၢမူဒါပူၤ မၤလိန့ၢ်တၢ်လၢတၢ်အိၣ်မူပူၤ, ပကမၤလိန့ၢ်တၢ်လၢပသကိးအိၣ်, ပကမၤလိသကိးတၢ်, ပကလဲၤသကိးအီၤ, ပကပာ်လုၢ်ပာ်ပှ့ၤသး ပာ်ဂံၢ်ပာ်ဘါသး အဝဲန့ၣ်န့ၣ် မ့ၢ်တၢ်တၢ်ဂံၢ်တၢ်ဘါလီၤ. ဒီးဆၢကတီၢ်ခဲအံၤန့ၣ် တၢ်ပၢၢ်ဆၢနံၣ် 70 ဘျဲၣ်လံန့ၣ် ပတၢ်အိၣ်သးန့ၣ် မၤသးဒ်လဲၣ်န့ၣ် ယအဲၣ်ဒိးတဲ, တၢ်ဆၢကတီၢ်တၢ်ခွဲးအခဲအံၤန့ၣ် မ့ၢ်ဘၣ်တဲန့ၣ် အဂ့ၤဒုဂ့ၤဖးဒိၣ်, လၢယတၢ်ခီဖျိ လၢယမၤတၢ်ပၢၢ်ဆၢ လၢယနုာ်လီၤသုးဒီးပတခဲန့ၣ် 41 နံၣ်တခဲအံၤ, ယတၢ်ထံၣ်တၢ်ပဲာ်ထံနီၤဖးန့ၣ် ယမၤကမၣ်တၢ်အါခါ တၢ်ကမၣ်အါခါလၢပတကြၢးမၤဒီးပမၤတ့ၢ်အီၤ, ပၢ တမ့ၢ်ယၤတဂၤဘၣ်, ပၢတၢ်လၢပတကြၢးမၤန့ၣ် ပမၤအီၤ, တၢ်လၢပကြၢးမၤ ပတမၤဘၣ်အိၣ်အဃိန့ၣ်ဒီး လဲၤတဆီဆီတုၤလၢခဲအံၤ, နာ်သက့န့ၣ် ခဲအံၤတၢ်ခွဲးအဂ့ၤလၢပဂီၢ်ထဲလဲၣ်န့ၣ် ကီၢ်တဘ့ၣ်အပူၤန့ၣ်န့ၣ် ပဒိၣ်တအိၣ်လၢၤဘၣ်, ပဒိၣ်တအိၣ်နီတဂၤလၢၤဘၣ်, ပယီၤသုးတမ့ၢ်ပဒိၣ်ဘၣ်, NUG တမ့ၢ်ပဒိၣ်ဘၣ်, အဃိန့ၣ်န့ၣ် ပဝဲဒူၣ်ကလုာ်တဖုတဖု လၢပသူၣ်ထီၣ်ပကသူၣ်ထီၣ်ပထံပကီၢ်န့ၣ် ကီၢ်သူလ့ၤပဒိၣ်, ကီၢ်သူလ့ၤပဒိၣ်, ခဲနုာ်န့ၣ် ကီၢ်သူလ့ၤပဒိၣ်, ပကလဲၤသးပဒိၣ်, ကီၢ်စဲၣ်ပဒိၣ်, ကီၢ်ရ့ၣ်ပဒိၣ်, ကီၢ်ပဒိၣ်, ပကဘၣ်ကိးသးန့ၣ် ခဲန့ၣ်ယထံၣ်လၢ ခိၣ်နၢ်တဘျီဘၣ်ဝဲဒၣ် ကကိးသးလၢပဒိၣ်န့ၣ်ပျံၤတၢ်, ကီၢ်သူလ့ၤပဒိၣ်န့ၣ် ကကိးဝဲဖျိဖျိဖျိပျံၤတၢ်, ယထံၣ်ညါလီၤဘၣ်ဂ့ၤကမၣ်ဂ့ၤ ယတၢ်တဲလီၤဝဲန့ၣ်န့ၣ်, ကီၢ်သူလ့ၤပဒိၣ် ကိးလီၤသးတဘူၣ်ဘၣ်, ကီၢ်သူလ့ၤ ကညီကီၢ်စဲၣ် ကီၢ်သူလ့ၤဒီး ကညီကီၢ်စဲၣ်ဒီးကီၢ်သူလ့ၤတဘ့ၣ်ဃီတခါဃီဒီး ကီၢ်သူလ့ၤဒီး ဘၣ်အူကၠံဒီးကီၢ်သူလ့ၤ ကလဲၤလၢ ထံသဘျ့ကီၢ်သဘျ့ အဒိဒ်န့ၣ်မး, အဃိန့ၣ်န့ၣ် ယအဲၣ်ဒိးတဲန့ၣ် ပဖီၣ်ဃာ်ဘၣ်အူကၠံအမူၣ်ဝံၤဒီး ပလဲၤလၢ ဘၣ်အူကၠံအကပိာ်ကပၤ အကျဲကပၤ, ဘၣ်အူကၠံစးထီၣ်ဒီးတၢ်ဆိကမိၣ် အဝဲန့ၣ်ကဘၣ်အိၣ်ဝဲဒၣ်, အဃိန့ၣ် မုၢ်တနံၤသူၣ်ထီၣ်က့ၤဒၣ်ဝဲန့ၣ်, သူၣ်ထီၣ်က့ၤ, သုမ့ၢ်ယါတယုၢ်ဘၣ်, ပမ့ၢ်လဲၤဘၣ်ကျိၤဘၣ်ကျဲန့ၣ်န့ၣ် တုၤလီၤလၢဖီတၢၣ်လီၤ. တၢ်မ့ၢ်တဘၣ်ကျိၤဘၣ်ကျဲန့ၣ် ပအါပဂီၢ်ထဲလဲၣ်ထဲလဲၣ်နာ်က့န့ၣ် တုၤလၢဖီတၢၣ်လၢတက့ၢ်တသ့ဘၣ်. တၢ်မ့ၢ်ဘၣ်ကျိၤဘၣ်ကျဲန့ၣ် ပနီၢ်မ့ၢ်စှၤနာ်က့န့ၣ် အါထီၣ်အါထီၣ်အါထီၣ်ဒီးတုၤလၢဖီတၢၣ်သ့လီၤ, လီၤတံၢ်လီၤဝဲန့ၣ်န့ၣ်. အဃိန့ၣ်န့ၣ် ယအဲၣ်ဒိးတဲန့ၣ်န့ၣ် တၢ်ဆၢကတီၢ်ခဲအံၤန့ၣ် တၢ်ခွဲးဂ့ၤလၢပဂီၢ်, သူၣ်ဘီၣ်သးစၢ် မ့ၢ်ကၠီၣ်နါကၠီၣ် အိၣ်လၢတၢ်လီၢ်အါပူၤအါတီၤ ထံၣ်ဖိလိာ်သး ဂ့ၤဒိၣ်မး ဂ့ၤဒိၣ်မး ဟီၣ်ကဝီၤဖးလဲၢ် အိၣ်ပယၢ်လိာ်သးတလံ ဂ့ၤဒိၣ်မး သူၣ်ထီၣ်က့ၤတၢ်ဂံၢ်တၢ်ဘါဒီး လဲၤအီၤ, ယအဲၣ်ဒိးတဲန့ၣ်န့ၣ် တလိၣ်လၢပအိၣ်တပူၤဃီ ပမၤတပူၤဃီဘၣ်. တၢ်ပာ်ဖှိၣ်မၤသကိးန့ၣ် ယကဟ့ၣ်ပၠးအဒိလီၤ. ပဝဲပအိၣ်လၢတၢ်ပၢၢ်ဆၢကဝီၤပူၤ ပမၤတၢ်ပကဲသုး ပဟ့ၣ်အဒိန့ၣ် ပကမ့ၢ်ဝဲဒၣ် မ့မ့ၢ်ဃ့ၢ်န့ၣ် ဃ့ၢ်အကနၣ်တဘ့ၣ်, အကနၣ်လၢ ပကဘၣ်စံၣ်အီၤထးမးလံဒၣ်န့ၣ် မ့မ့ၢ်ဘီကဆူန့ၣ် ဘီကဆူတဘ့ၣ်, အကနၣ်န့ၣ် ပစံးအီၤမၤလံ အိၣ်တက့ၢ်ဖိလီၤ, အိၣ်တက့ၢ်ဖိလီၤ. နာ်က့လိၣ်ဝဲဒၣ် ဘီမုၢ်ဆူမိၢ်ပှၢ် တကးဘၣ် လိၣ်ဝဲဘီမုၢ်ဆူအဘိ, အဃိန့ၣ်မးန့ၣ် ဘီမုၢ်ဆူအဘိ, ဘီမုၢ်ဆူအမိၢ်ပှၢ်, ဝဲပမ့ၢ်အိၣ်ဆံးဆံးဖိန့ၣ် မ့ၢ်ကဲတၢ်ကနၣ်ဖိ, တၢ်ကနၣ်လၢပှၤသူပှၤကသ့အဂီၢ်, ဆဲးတၢ်နာ်က့န့ၣ် တဘ့ၣ်ဘျံးဘၣ် ဆဲးတၢ်အမိၢ်ပှၢ်အိၣ်အတိၢ်, အဃိန့ၣ် ပဝဲသ့ၣ်ကိးဂၤဒဲး ပဘၣ်ပာ်ဖှိၣ်မၤသကိးန့ၣ်, တလိၣ်လၢဖီၣ်ကျိကိးဂၤဒဲး, တလိၣ်ဒုးတၢ်ကိးဂၤဒဲး, ပဘၣ်ဖီၣ်ကျိနီၤ, တဲတၢ်နီၤ, မၤတၢ်နီၤ, ဂၤမံၤဂၤမ့ၢ်ဂၤပူၤဂၤလိာ်, အဃိန့ၣ် မ့မ့ၢ်ပာ်ဖှိၣ်သကိးန့ၣ် အခဲအံၤန့ၣ် ပအိၣ်လၢတၢ်လီၢ်အါပူၤအါတီၤ ပတၢ်သ့တၢ်ဘၣ်ဂၤမံၤဂၤမ့ၢ်, မ့မ့ၢ်ပာ်ဖှိၣ်သကိးန့ၣ် လၢယပှၤကလုာ်အဂီၢ်န့ၣ်န့ၣ် တၢ်သ့တၢ်ဘၣ်အသနၢၣ်န့ၣ် လၢပှဲၤလံ, ယထံၣ်န့ၣ်န့ၣ် လၢပှဲၤလံ အိၣ်လၢကဘၣ်ပာ်ဖှိၣ်က့ၤလီၤ. မ့ၢ်ပာ်ဖှိၣ်က့ၤန့ၣ် ကဲထီၣ်လံ. ဘီကဆူအကနၣ်န့ၣ် ပမ့ၢ်တစံၣ်အီၤမၤလံလၢၤဘၣ်, မ့ၢ်တအိၣ်လၢထးစံၣ်ဂ့ၤဂ့ၤဘၣ်န့ၣ်န့ၣ် ပဆဲးတၢ်တနုာ်ဘၣ်တကဲထီၣ်ဘၣ်, ပကဘၣ်မၤဂ့ၤထီၣ်တၢ်ဝဲန့ၣ် ယၤ ယကဘၣ်မၤဂ့ၤထီၣ်. ဒ်န့ၣ်အသိးန့ၣ် ဘီကဆူအမိၢ်ပှၢ်န့ၣ် အသးသးပှၤကမျၢၢ်ဒီး သူၣ်ဘီၣ်သးစၢ်အဝဲန့ၣ်ဝံၤဒီးလၢ ခံတၢ်လီၢ်ခံသီ ဘီကဆူအဘိ လၢအိၣ်လၢတၢ်လီၢ်အါပူၤဒီးလၢဟီၣ်ခိၣ်ဒီဘ့ၣ်ပာ်ဖှိၣ်မၤသကိး, အဝဲန့ၣ် ပမ့ၢ်ထီၣ်ကဲပူၤခဲဂၤကဲန့ၣ်န့ၣ် ကဲထီၣ်လီၤတံၢ်လီၤဆဲးဒီး တၢ်ပညိၣ်န့ၣ်တုၤလီၤ. ယအဲၣ်ဒိးတဲဟီန့ၣ်န့ၣ် လၢညါအပူၤကွံာ်, လၢအပူၤကွံာ် ယမၤလိန့ၣ် ယဆိကမိၣ်လီၤ. ပခိၣ်ပနၢ်သ့လံာ်သ့လဲၢ်န့ၣ် အိၣ်ဒၣ်စှၤဂၤလီၤ. ဖုထံဖုကီၢ်အိၣ်စှၤဂၤလီၤ. ဖုထံၣ်သးပၠး ဖု ဘၣ်အူကၠၣ်ဖု ယတကိးလၢလဲၤခဲလၢာ်ဘၣ်. မ့ၢ်ဒၣ်ပှၤအါဂၤဘၣ်စှၤဂၤ နမ့ၢ်ပီၣ်လဲၣ်စုန့ၣ် ကညးခံခီ, တအိၣ်ခံခီသၢခီဘၣ်, အိၣ်ဒၣ်ကညးခံခီ 10 ခိၣ်ကၢၤလီၤ. တီခိၣ်ရိၣ်မဲဒီးထူပၢၢ်ဒီးမၤတၢ် ဒီးပကလဲၤဃုန့ၢ်တၢ်ကိၢ်သ့ထံဂၤကီၢ်ဂၤ ပကလဲၤဃုန့ၢ်တၢ်ကိၢ်သ့တၢ်လီၢ်ဂၤန့ၣ်န့ၣ် တၢ်ကီတၢ်ခဲ, အခဲအံၤန့ၣ်လဲၤတသီကျဲန့ၣ် လၢအပူၤကွံာ်န့ၣ်လဲၤ တလါန့ၣ်ခဲန့ၣ်လဲၤတသီကျဲလီၤ. လၢအပူၤကွံာ်န့ၣ် ပှၤလဲၤတလါခံလါန့ၣ်ခဲန့ၣ် ပှၤလဲၤတနံၤဃီလီၤ. တၢ်ဆၢကတီၢ်န့ၣ် လီၤဆီလိာ်သးလံ ဒီးတၢ်အိၣ်သးခဲလၢာ်က့န့ၣ်လီၤဆီလံ. လၢညါန့ၣ် ပဃုန့ၢ်တၢ်ကိၢ်သ့ကီကီခဲခဲဒီး ပှၤသ့ပှၤဘၣ်န့ၣ် စှၤဒိၣ်မး. အခဲန့ၣ် တၢ်ညီတၢ်ဘှါလၢတၢ်ဖျဲးတၢ်ချ့လီၤဒီး ပှၤသ့ပှၤဘၣ် ပှၤသ့ပှၤဘၣ်လၢပှၤသူၣ်ဘီၣ်သးစၢ်ကျါန့ၣ် အိၣ်အါအါဂီၢ်ဂီၢ်လၢတၢ်လီၢ်အါပူၤအါတီၤ, အါန့ၢ်ဒံးလၢတၢ်ပၢၢ်ဆၢစးထီၣ်စၢၤတလၢာ်ဒံး အဆၢလၢကယၤ. အဃိန့ၣ်န့ၣ် ပလဲၤတသ့လဲၤတန့ၢ် အလီၢ်အိၣ်နီတကဲဘၣ်ဝဲန့ၣ်န့ၣ်. အဃိန့ၣ်န့ၣ် တၢ်လၢတၢ်ပှဲၤလၢအိၣ်လၢကဘၣ်ထီၣ်ကဲပူၤက့ၤ ကဘၣ်ပာ်ဖှိၣ်က့ၤ ပာ်ဂံၢ်ပာ်ဘါလိာ်သး နၢ်ပၢၢ်လိာ်သး ပာ်လုၢ်ပာ်ပှ့ၤလိာ်သး အဝဲန့ၣ်န့ၣ် ပပှၤကလုာ်တၢ်လိၣ်ဘၣ်ကတၢၢ်ဒီး ပပှၤကလုာ်အဂံၢ်ဘါနီၢ်ကီၢ်လၢ ပကမၤန့ၢ်က့ၤပပှၤကလုာ်တၢ်ခွဲးတၢ်ယာ်တၢ်သဘျ့လီၤ. အဃိန့ၣ် ယအဲၣ်ဒိးတဲဝဲန့ၣ်န့ၣ် တၢ်ခဲလၢာ်ခဲဆ့န့ၣ်န့ၣ် အိၣ်ဒီး အမိၢ်အဖါအသူအဝါအိၣ်ဒီးအဝဲအထီဒါသးလီၤ. နာ်က့တၢ်ခဲလၢာ်န့ၣ် ပတအိၣ်သ့ဘၣ် ပဘၣ်ပာ်ဖှိၣ်လီၤ. ဒ်သိးပတဲန့ၣ် တၢ်စူၢ်န့ၣ်ကသံၣ် ကသံၣ်န့ၣ်တၢ်စူၢ်လီၤ. တၢ်စူၢ် နာ်က့န့ၣ် မ့ၢ်ဒၣ်ကသံၣ်လီၤ. ကသံၣ်န့ၣ်တၢ်စူၢ်လီၤ. ပသူအီၤမ့ၢ်ဘၣ်ကလီၤကျဲန့ၣ် ဘၣ်ဂီၢ်ဖီၣ်ဆဲခဲလၢာ်ဒီးလဲၤသုဖီတၢၣ်လီၤ. အဃိန့ၣ် တၢ်ခဲလၢာ်ခဲဆ့န့ၣ် အိၣ်တခါတသ့ဘၣ်. အိၣ်ကဘၣ်အါန့ၢ်ခံခါသီဖီခိၣ်လီၤ. အစှၤန့ၣ်တခါတသ့ဘၣ်. မ့ၢ်စှၤန့ၣ်တခါန့ၣ် တလၢပှဲၤဘၣ်. ကဘၣ်အါန့ၢ်ခံခါသီဖီခိၣ်လီၤ. ကဘၣ်ဖ့ၣ်ဆၢလိာ်သးမ့ၢ်ဂ့ၤ, ကဘၣ်ထီဒါသးမ့ၢ်ဂ့ၤ, တၢ်ထီဒါသးန့ၣ်မ့ၢ်ဒၣ်တၢ်ဂံၢ်တၢ်ဘါသကိးလီၤ. ထီဒါလိာ်သးလၢဘၣ်ကျိၤဘၣ်ကျဲဖီခိၣ်, ဒီးရှဲပၠးတဲပၠးပာ်ဖှိၣ်မၤသကိးလၢဘၣ်ကျိၤဘၣ်ကျဲဖီခိၣ်, နလိၣ်ဘၣ်နၤ, ယလိၣ်ဘၣ်နၤ, နလိၣ်ဘၣ်ယၤ, ပဘၣ်လိၣ်ဘၣ်လိာ်သး ဘၣ်ပာ်ဖှိၣ်မၤသကိး, ပတၢ်သ့တၢ်ဘၣ်အိၣ်ဂၤမံၤဂၤမံၤ, ယမၤသ့လီၤန့ၣ် နမၤတသ့ဘၣ်, နမၤတသ့ဘၣ်လီၤန့ၣ် ယမၤသ့, ယလဲၤတတုၤဘၣ်လီၤန့ၣ် နလဲၤတုၤ, ပကလိၣ်ဝဲဒၣ်တၢ်ဖံးတၢ်မၤအါခါအါသတြၢၣ်လၢလဲၤလဲၤကွၢ်ကွၢ်ဖိန့ၣ်န့ၣ် ပလိၣ်ဘၣ်ပှၤသူၣ်ဘီၣ်သးစၢ်အါဂီၢ်ဂီၢ်လၢတၢ်လီၢ်အါပူၤအါတီၤလၢ တၢ်သ့တၢ်ဘၣ်အါမံၤအါမံၤကလီၤ. ဝံသးစူၤပာ်ဖှိၣ်မၤသကိးက့ၤ သုးခိၣ်နူာ် လၢယပှၤကလုာ်အဂီၢ်န့ၣ် ယဒီးသူသးမနုၤကသ့လဲၣ်, လၢယပှၤကလုာ်အဂီၢ်န့ၣ် ယမၤမနုၤကသ့ကန့ၢ်လဲၣ်. လၢယတၢ်အိၣ်သးအဖီခိၣ်န့ၣ် ယကြၢးမၤတၢ်မနုၤလဲၣ်. ပဲာ်ထံနီၤဖးတၢ်အိၣ်သး, ဒီးထိၣ်သုသးဒီး ပှၤထံဂၤကီၢ်ဂၤ ထိၣ်သုသးဒီး ကလုာ်ဒူၣ်ခိၣ်နၢ်ဂၤဒီး ပှၤကလုာ်ခိၣ်နၢ်ဂၤ, သုတမ့ၢ်ပှၤလီၤတိၢ်ဘၣ်. ဒ်သိးပှၤဂၤဖျိးကၠိသိး သုဖျိးကၠိတ့ၢ်လံ. ဒ်သိးပှၤသ့ပှၤဘၣ်အသိးဒီး သုသ့သုဘၣ်လံ. ဒ်သိးပှၤသ့ကျိၤကျါသိး သုသ့ကျိၤသ့ကျါကၠီဒီလံ. ပှၤလဲၤတုၤက့ၤတုၤလီၤ သုလဲၤတုၤက့ၤတုၤလံ. တၢ်လိၣ်အဂၤတအိၣ်လၢၤဘၣ်, တၢ်လိၣ်အဂၤတအိၣ်လၢၤဘၣ်. တၢ်လိၣ်တခါလၢ ပကပာ်လုၢ်ပာ်ပှ့ၤသး ပာ်ဖှိၣ်မၤသကိး ဒီးပာ်ဂံၢ်ပာ်ဘါသးဒီး ပကလဲၤသကိးဒ်လဲၣ်လီၤ. တဘျီခီန့ၣ် ယကပိာ်နခံ, တဘျီခီန့ၣ် ပိာ်ယခံ, တဘျီန့ၣ် ပကလဲၤသကိး, တဘျီခီန့ၣ် လိၣ်ဝဲဒၣ် ပာ်တီခိၣ်ရိၣ်မဲယၤဒီး ယကပိာ်အခံ, တဘျီခီန့ၣ် သုကလိၣ်ပာ်တီခိၣ်ရိၣ်မဲသုဒီး ယကတီခိၣ်ရိၣ်မဲဒီးသုကပိာ်ယခံ, ပကလိၣ်ဝဲဒၣ် တၢ်ပာ်ဖှိၣ်မၤသကိးန့ၣ် တၢ်လဲၤသကိး တၢ်ပိာ်လိာ်ခံ အဃိန့ၣ်န့ၣ် တလိၣ်လၢပတီခိၣ်ရိၣ်မဲဒၣ်ကိးဂၤဒဲးဘၣ်, ပတီခိၣ်ရိၣ်မဲဒၣ်စှၤဂၤဒီး ပှၤအါဂၤပိာ်လီၤခံန့ၣ် ပကလဲၤတုၤလၢ ပတၢ်မုၢ်လၢ်ဖီတၢၣ်လီၤ. အဃိန့ၣ်န့ၣ် ယအဲၣ်ဒိးဟ့ၣ်ဂံၢ်ဘါ သူၣ်ဘီၣ်သးစၢ်ကိးဂၤဒဲး တၢ်သ့တၢ်ဘၣ် တၢ်လၢ်အိၣ်ဒီးသုဂၤမံၤဂၤမံၤ ဒီးသိၣ်လၢတၢ်လီၢ်အါပူၤအါတီၤန့ၣ် လၢယပှၤကလုာ်အဂီၢ် လၢပပှၤဒီတကလုာ်အဂီၢ်န့ၣ်န့ၣ် ပတၢ်မုၢ်လၢ်တၢ်သဘျ့လၢကညီကီၢ် ကညီဖိကဘၣ်အိၣ်ဒီးအကီၢ် ကီၢ်သူလ့ၤ အိၣ်သဘျ့ ဒ်ပှၤတကလုာ်သီလၢဟီၣ်ခိၣ်တဘ့ၣ်ချၢ အဝဲန့ၣ်န့ၣ် သုတ့ထီၣ်န့ၣ်လီၤ. သုတ့ထီၣ်သ့လီၤ. ဒီးတမ့ၢ်လၢပှၤသးစၢ်ကဘၣ်တ့ထီၣ် ကပာ်တ့ထီၣ် ပှၤသးပှၢ်လၢကဘၣ်ထံၣ်ထွဲဟ့ၣ်ကူၣ်ဖးက့ၤ ပှၤသးပှၢ် ဒီးပှၤသးစၢ်ကဘၣ်ပာ်ဖှိၣ်တကီၢ် ပသူလၢပှၤသးစၢ်သးစၢ်န့ၣ် တမ့ၢ်သးစၢ်နီတဂၤ သူၣ်ဘီၣ်သးစၢ်တၢ်ဂံၢ်တၢ်ဘါ သူၣ်ဘီၣ်သးစၢ်တၢ်ဂံၢ်တၢ်ဘါ သုအိၣ်ခဲအံၤန့ၣ် သုကဲတကီၢ်ဖဲန့ၣ် သုကအိၣ်လၢ 20 ဒီး 30 အခိၣ်ခဲလၢာ်လီၤ. ပှၤ 20 ဘျဲၣ်တီခိၣ်ရိၣ်မဲဒီးကဲခိၣ်ကဲနၢ်ဒီးတီခိၣ်ရိၣ်မဲဒီး လဲၤတုၤထီၣ်ထီလၢတၢ်လီၢ်တချုးတုၤထီၣ်လၢကီၢ်အါဘ့ၣ်သုထံၣ်သုသ့ၣ်ညါလီၤ. 30 ဘျဲၣ်ခိၣ်ဃၢၤန့ၣ် လဲၤတုၤထီၣ်ဒီးတီခိၣ်ရိၣ်မဲတၢ်ဒိၣ်ဒိၣ်ထီထီဒီး ကဲခိၣ်ကဲနၢ်ဒီးတီခိၣ်ရိၣ်မဲတၢ်တုၤတၢ်မူၤတၢ်န့ၣ်ဝဲဒၣ်လီၤ. အဘူးကတၢၢ်ပကကွၢ်လီၤ. အဝဲ ပဖုမၤဘၣ်စၢ်န့ၣ်န့ၣ် ဒိၣ်လၢ KNU ခါန့ၣ် အနံၣ် 30 လီၤ. 30 ပဖဲန့ၣ် 30 ဘျဲၣ်ကိးဂၤဒဲးလီၤအံၤ 30 ဘျဲၣ်ခိၣ်ဃၢၤ 20 ဘျဲၣ် အောင်ဆန်းနာ်က့န့ၣ် 30 တတုၤဘၣ်. အဒိဒ်န့ၣ်န့ၣ် အဃိန့ၣ် ယတဲ ပှၤကညီ သုဝဲသ့ၣ် ပဝဲသ့ၣ် တလိၣ်ဆိကမိၣ်ထံၣ်လိာ်သးဘၣ်. သုခိၣ်သးဃံအိၣ် သုဆိကမိၣ်တၢ် သုခိၣ်နူာ် သုတၢ်သ့တၢ်ဝံၤ သုတၢ်လၢ်အိၣ် ပတထံၣ်ဘၣ်. တဘျီခီန့ၣ် သုတၢ်လၢ်အိၣ်ဒၣ်လဲာ် သုတထံၣ်လီၤသုကစၢ် သုတၢ်လၢ် သုတၢ်သ့တၢ်ဘၣ်ဘၣ် ကအိၣ်ဝဲဒၣ်. သုမ့ၢ်ဘၣ်တၢ်ကီတၢ်ခဲ တၢ်နးတၢ်ဖှီၣ်တၢ်ကတၢၢ်နး တၢ်ကတုၤတၢၢ်ခီၣ်ကတၢၢ်သပှၢ်တၢၢ်မး ဘၣ်သ့ၣ်န့ၣ် သုတၢ်လၢ်ကဖျိးဒီး သုကသ့ၣ်ညါလီၤသုသးဖဲန့ၣ်လီၤ. နာ်က့န့ၣ် ယအဲၣ်ဒိးတဲန့ၣ် သုတၢ်လၢ် သုတၢ်ဆိကမိၣ် သုခိၣ်နူာ်ကိးဂၤဒဲး ယနာ်ယမုၢ်လၢ် ဆူမဲာ်ညါလၢ ခါလၢခဲန့ၣ်န့ၣ် ယတအဲၣ်ဒိးမၤလၢတၢ်ပၢၢ်ဆၢ 4 နံၣ် 5 နံၣ် နံၣ် 10 လၢၤဘၣ်. ယအဲၣ်ဒိးမၤဖဲ 2 နံၣ်ဒီး 3 နံၣ်ကအိၣ်လီၤ. 2024, 25, 29 ယအဲၣ်ဒိးထံၣ်ဝဲဒၣ် တၢ်ဘၣ်ဘျီးဘၣ်ဒါ မ့ၢ်တလၢတပှဲၤန့ၣ် တၢ်ဘၣ်ဘျီးဘၣ်ဒါကဘၣ်အိၣ်ထီၣ်တမံၤမံၤတခါခါလၢ ပတဘၣ်သံလၢကိးမုၢ်နံၤ ပတဘၣ်ဟီၣ်ဘၣ်ယၢၤလၢဒ်အံၤဘၣ်န့ၣ် ယအဲၣ်ဒိးထံၣ်ထီၣ်ဝဲန့ၣ် အခဲအံၤန့ၣ် သုးမုၢ်ဒိၣ် ပှၤသသိၣ်ဒူ သူၣ်ဘီၣ်သးစၢ်သံကိးမုၢ်နံၤဒဲးကးကးလီၤ. မ့ၢ်သးညါဘီၣ်ဘီၣ်ဖိလဲၣ်လီၤကွံ သံကွံာ် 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 အမိၢ်ပၢ်ကသးလီ ပသးလီ ပလီကီ ပလီကီ အနံၣ် 70 ဘျဲၣ်န့ၣ် ကလဲၤလံဆံးလံလဲၣ် သးသမူယူၤလီၤဆံးလဲၣ် ကိးမုၢ်နံၤဒဲးကးကးလီၤ. အဃိန့ၣ် ပဘၣ်ပာ်လုၢ်ပာ်ပှ့ၤလိာ်သးတဂၤတဂၤ ပသးသမူပာ်လုၢ်အဃိန့ၣ်န့ၣ် ယတအဲၣ်ဒိးမၤ ဆူမဲာ်ညါ 4 နံၣ် 5 နံၣ် 6 နံၣ်လၢၤဘၣ်. ယပာ်လီၤ 2024 ပမ့ၢ်ကျၢမ့ၢ်ခီန့ၣ်န့ၣ် တၢ်အိၣ်သးန့ၣ် ပခီလဲကဘၣ်န့ၣ်တခါ 2025 န့ၣ် ပကဘၣ်ယီၢ်လီၤတသွါ 2025, 26 န့ၣ် တမံၤမံၤတမံၤန့ၣ် တၢ်မၤနၢၤဖီတၢ်မ့ၢ်တုၤဒၣ်လဲာ် ကဘၣ်ဘၣ်တံၢ်တပတီၢ် ပမ့ၢ်တမၤဒ်န့ၣ်ဘၣ်န့ၣ် ပမ့ၢ်ဒၣ်ပလီလီၤပသးလီၤ ယလီလီၤယသးလီၤ. ယတၢ်ကတိၤကိးဖျၢၣ်ဒဲးန့ၣ် ယတိၢ်န့ၣ် ယတဲဝံၤအိၣ်ထီ ယကမၤအိၣ်လၢယကမျၢၢ်ဖီခိၣ် ယကမၤအိၣ်လၢယပှၤကလုာ်ဖီခိၣ် ယကမၤအိၣ်လၢယတၢ်ကရၢဖိ ယကမၤအိၣ်လီၤသး ယဆိၣ်တၢ်ဒီးမတၤ ယဆိၣ်တၢ်လၢယသးပူၤ ယမၤထွဲ ယအၢၣ်လီၤ ယတဲ တၢ်ခဲလၢာ်ယတိၢ်န့ၣ် ယတထၢမံထၢမးဒံးဘၣ်. နာ်က့ယအဲၣ်ဒိးတဲန့ၣ် ပမ့ၢ်မၤလီၤတံၢ်လီၤဆဲးန့ၣ် တၢ်ပၢၢ်ဆၢန့ၣ်န့ၣ် ပမၤလၢအလါအိၣ်လၢအနံၣ်အိၣ်လီၤ. ပတမၤနံၣ် 30, 40, 50, 60 ယၤန့ၣ် အန့ၣ်မ့မ့ၢ်တၢ်န့ၣ် ပတမၤတၢ်ပၢၢ်ဆၢလီၤတံၢ်လီၤဆဲးဘၣ်. မ့ၢ်ကွၢ်က့ၤဖျိဖျိဖျါဖျါခဲန့ၣ်န့ၣ် ပတဲပမၤတၢ်ပၢၢ်ဆၢလီၤနာ်က့န့ၣ် တဖျါလီၤလဲၤလီၤပမၤတၢ်ပၢၢ်ဆၢဘၣ်. ပအိၣ်တၢ်ပၢၢ်ဆၢလီၤ. ပအိၣ်တၢ်ပၢၢ်ဆၢတၢ်အိၣ်သးဖီခိၣ်ပမၤလီၤ. ပမၤတၢ်ပၢၢ်ဆၢန့ၣ် ဘၣ်ကိၢ်ဘၣ်ဂီၤ ပှၤသူၣ်ကိၢ်သးဂီၤ ကိးမံကိးဂဲၤ သူၣ်ကိၢ်သးကိၢ်ကဲ မ့တမ့ၢ်န့ၣ် ဘၣ်ခီၣ်ခိၣ် ဘၣ်ခီၣ်ဟ့ၣ်သးဟ့သး လဲၤမၤ အန့ၣ်တၢ်ပၢၢ်ဆၢ ဘၣ်န့ၣ်နဘၣ်ဒုးတၢ် တၢ်တဘၣ်ဘၣ်နဘၣ်ဒုးဒီး တၢ်တဘူၣ်ဘၣ်န့ၣ် နဘၣ်ပာ်ဘူၣ်သးဒီး နတဒုးဘၣ်လီၤဘၣ်ပာ်ဒူသးဘၣ်လဲၤဒီး တၢ်ပၢၢ်ဆၢတၢ်မၤန့ၣ် မ့မ့ၢ်လၢတၢ်မုာ်ဒီး အဃိန့ၣ် ခဲခီန့ၣ်န့ၣ် မ့ၢ်တဘူၣ်ဘၣ်လီၤတမၤလၢၤ မ့ၢ်တမုာ်ဘၣ်တမၤလၢၤ မ့တမ့ၢ်တၢ်ဘၣ်ဖီခိၣ်ဒီး ယမ့ၢ်မၤဘၣ်ကမၤယၤကန့ၣ် ယမ့ၢ်တဲယၤဘၣ်ကတဲယၤန့ၣ် တၢ်ဘၣ်ဒီး တဲတမုာ်လၢၤဘၣ် တၢ်တဘၣ်ဘၣ်ဒီး တတဲလၢၤဘၣ် တၢ်ဝဲန့ၣ်န့ၣ် တၢ်ဒဲးဘးဝဲန့ၣ်န့ၣ် အဃိန့ၣ် လၢပကျါန့ၣ်အိၣ် လၢပကျါန့ၣ်အိၣ် လၢပပှၤတၢ်ပၢၢ်ဆၢကျါန့ၣ်အိၣ် တၢ်ဘၣ်တဲတဘူၣ် တၢ်တဘၣ်တဲတဘူၣ်အိၣ် ပမ့ၢ်စှၤတလိၣ်ဘၣ် အိၣ်အါဘၣ်ဖုၣ်ဖိန့ၣ် တၢ်ဒ်ယၤ ယဘၣ်ယိၣ်လၢကအါဘၣ်ဖုၣ်ဖိန့ၣ်လီၤ. အဃိန့ၣ် တၢ်ဝဲန့ၣ်မ့ၢ်အိၣ် အိၣ်မ့ၢ်စှၤတကဲ အိၣ် 20, 30, 60, 70 လီၤယၤန့ၣ် တၢ်ဘၣ်န့ၣ်တဲဘူၣ် တၢ်တဘၣ်ဘၣ်န့ၣ်တဲဘူၣ်ဝဲန့ၣ် လဲၤခါဆၢန့ၣ် ဂ့ၤခဲလၢာ်န့ၣ်တတဲဘၣ် ကဘၣ်ဂ့ၤကဘၣ်အါ ကဘၣ်ဘၣ်န့ၣ်ကဘၣ်အါ ကမူၤကမၣ်န့ၣ်တဂ့ၤလီၤန့ၣ်ကဘၣ်စှၤ အဝဲန့ၣ်တုၤလၢဖီတၢၣ်သ့လီၤ. အဃိန့ၣ် ယကတဲပှဲၤလီၤ. အဝဲန့ၣ် ပကမၤလိန့ၢ်တၢ်လၢပတၢ်ခီဖျိ ပကလဲၤမၤ ပကမၤလိန့ၢ်တၢ်လၢပတၢ်အိၣ်မူပူၤ ပကမၤလိန့ၢ်တၢ်လၢပသကိး ပကပာ်ဂံၢ်ပာ်ဘါသး ပာ်လုၢ်ပာ်ပှ့ၤသး ယသးခုဒိၣ်မးလၢယထံၣ်ဘၣ် သုဝဲသ့ၣ် သူၣ်ဘီၣ်သးစၢ်လၢတၢ်လီၢ်အါပူၤအါတီၤကညီဖိ ခါဆူညါတစိၤလဲၤတစိၤဟဲ ပှၤကတီခိၣ်ရိၣ်မဲ ခါဆူညါ ပှၤကတီခိၣ်ရိၣ်မဲလၢကမၤဝံၤက့ၤတၢ်ပၢၢ်ဆၢမ့ၢ်ဂ့ၤ ကပာ်ဖှိၣ်မၤသကိးလၢဆၢကတီၢ်ခဲအံၤခဲမုၢ်ဆ့ၣ်ခဲဆ့ၣ်လၢကမၤသကိးမ့ၢ်ဂ့ၤ အဃိန့ၣ်န့ၣ် သုစၢ်မူဒါန့ၢ်သ့ကိးဂၤဒဲးလၢဆၢကတီၢ်ခဲအံၤနီၢ်ဆါလံ 20, 30 ကိးန့ၣ် သုသးနံၣ်ဝဲန့ၣ်န့ၣ် တမ့ၢ်လၢပှၤဖိသၣ်ဘၣ် ပှၤသးစၢ်လၢသုပှၤကလုာ်လီၤ. ဒီးကဲလုၢ်ကဲပှ့ၤဒီးပာ်လုၢ်ပာ်ပှ့ၤသး အဝဲန့ၣ်န့ၣ် ဘၣ်ခ့ဘၣ်ခါနီၢ်ဆါလံ. အဃိန့ၣ်န့ၣ် ပကပာ်ဖှိၣ်မၤသကိး ပမ့ၢ်အိၣ်ဂၤပူၤဂၤတြီလဲၣ် ဆဲးကျိးဆဲးကျိးသး ပာ်ဖှိၣ်မၤသကိး အခဲအံၤန့ၣ် သုဆဲးကျိးဆဲးကျိးလၢကလံၤကျါတလၢပှဲၤဘၣ် တကျၢၤသူၣ်ကျၢၤသး တမ့ၢ်တတံၤသူၣ်တံၤသးဘၣ်အဃိန့ၣ် ကဲသုထံၣ်ပိာ်သုသး ထံၣ်ပိာ်သးန့ၣ် တဲသကိး ပဲာ်ထံနီၤဖးသကိး ဆိကမိၣ်သကိး ပကမၤနၢၤသကိး တၢ်ဆၢကတီၢ်ခံသီသၢသီလၢအဘျုးအိၣ်လၢခါဆူညါတၢ်လဲၣ်. လၢခံနံၣ်သၢနံၣ်တီၢ်ပူၤန့ၣ်န့ၣ် ပကမၤလီၤလိၣ်လီၤလဲအီၤဒ်လဲၣ်. ခံနံၣ်သၢနံၣ်တီၢ်ပူၤန့ၣ် ပကမၤဝံၤတၢ်ပၢၢ်ဆၢဒ်လဲၣ်. တမ့ၢ်ပတဲဒၣ် ပတဲအီၤညီညီဖိဒီး ပသးပ့ၤနီၣ် ပတဲအီၤညီညီန့ၣ် ပမၤထွဲအီၤကီကီနာ်က့န့ၣ် တၢ်ဝဲန့ၣ် ပတဲအီၤ တမ့ၢ်လၢ ပတဲကမူၤကမၣ်လၢၤဘၣ်. တၢ်ခံနံၣ်ဒီးသၢနံၣ်တီၢ်ပူၤန့ၣ် နမၤန့ၢ်လီၤ. ပယီၤတၢ်အိၣ်သး, သုးမုၢ်ဒိၣ်တၢ်အိၣ်သး, သုးမီၤစိရိၤတၢ်အိၣ်သးခဲ ပထံၣ်ပသ့ၣ်ညါလီၤ. သံနံၤကၢ်ချံဒ်လဲၣ်, ပကြၢးဟံးတၢ်ခွဲးဒ်လဲၣ်. ပတုၤခဲန့ၣ် ဒ်သိးပနၢ်တဲဒီး သၢနံၣ်တီၢ်ပူၤလံ, ပဟံးတၢ်ခွဲးလၢပကြၢးဟံးဘၣ် ပဟံးတန့ၢ်န့ၣ်, ယလီၤတိၢ် ပလီၤတိၢ်အဃိန့ၣ် ပဟံးတန့ၢ်ဘၣ်. နာ်က့န့ၣ် တကတၢၢ်ဒံးဘၣ် တၢ်ခွဲးအိၣ်ဒံးကဲဖိဒံး, 2024 န့ၣ် တၢ်ခွဲးယာ်အိၣ်ဒံး, ဒ်န့ၣ်အသိးန့ၣ် 2025 ဘၣ်သ့ၣ်သ့ၣ် ကစှၤလီၤတကဲး နာ်က့တလၢာ်ဒံးဘၣ်. နာ်က့တၢ်ခွဲးယာ်ဂ့ၤလၢ 2024 လၢနံၣ်လၢခဲအံၤ ပကဂဲၤလိာ်သကိး ပကတၤသကိးတၢ်, ဒ်သိး ပနၢ်တဲန့ၣ် ပှၤမၤလၢတၢ်သူၣ်ပိၢ်သးဝးန့ၣ် 2024, 25, 26 ပမ့ၢ်တသံဘၣ်န့ၣ် 26, 2026 ပကထံၣ်လိာ်ကဒါက့ၤအသးလၢ တၢ်အိၣ်သးဂ့ၤန့ၣ် ယသပှၢ်ကတၢၢ်န့ၣ် ယနာ်လီၤ. သုနာ်, သုနာ်, ပမ့ၢ်မၤလီၤတံၢ်လီၤဆဲးနီၤလီၤကီး သးစၢ်လၢသနၢၣ် သးပှၢ်လၢသနၢၣ် သးပှၢ် သးစၢ် ပာ်ဖှိၣ်မၤသကိး ဘၣ်ကျိၤဘၣ်ကျဲ ဒီးဒုၣ်ဒုၣ်ဒါ ဒုးလၢ တၢ်ဘၣ်တၢ်တီတၢ်လိၤတၢ်ဘျၢလၢ တၢ်သူၣ်တီသးလိၤအဖီခိၣ် လၢသူၣ်ဒီဖျၢၣ်သးဒီဖျၢၣ်န့ၣ် ခံနံၣ်ဒီးသၢနံၣ်န့ၣ် တုၤသပှၢ်ကတၢၢ်လီၤ. ပမ့ၢ်တမၤဒ်န့ၣ်ဘၣ်န့ၣ် ခံနံၣ်သၢနံၣ်န့ၣ် ကလဲၤတၢ်သးကါပူၤလီၤ. ဒ်သိး 88 ဝံၤဒီး အနံၣ် 20 ဘျဲၣ် 30 န့ၣ်ဒ်အံၤလီၤ. ခဲလၢာ် 2022 ဒီးတုၤလၢ 2030, 2040 န့ၣ်ဒ်အံၤလီၤ. မၤလၢက့ၤ ပတမၤလၢၤဘၣ်. နဝဲ ပတဲပှဲၤလီၤ တၢ်တဲကီၢ်ရၢန့ၣ် ပကမၤလီၤ. ပတဲဝံၤန့ၣ် ပကမၤထီၣ်လီၤအဃိန့ၣ် ပတဲလီၤ ပတဲလိာ်ပကမၤလီၤ. ပတဲန့ၢ် တဲန့ၢ်ကမၣ်လၢပကမၤတၢ်အဂီၢ်လီၤ. တၢ်ဘျုးလီၤ ပကထံၣ်သးလၢ ခဲကၢၢ်လၢ 2023, 24, 26, 27 လၢ တၢ်မၤနၢၤန့ၣ်အဖီလာ်. တၢ်ဘျုး.